ဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဂီၤနံၤဟါနၤလၢအဂ့ၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ တၢ်ကစီၣ်လၢပကဒုးသ့ၣ်ညါသုန့ၣ် ဘၣ်ဃးဝဲဒၣ်ဒီး ပယီၤသုးမၤပျံၤမၤဖုး မၤဆါကမျၢၢ်လၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤအဂ့ၢ်, လါအီကူး 21 သီ 2021, ခီဖျိလၢပယီၤသုးလၢအဟံးန့ၢ်ဆူၣ်ဝဲတၢ်စိတၢ်ကမီၤတဖုအံၤအတၢ်ဟူးတၢ်ဂဲၤ အါဝဲအဖီခိၣ် မၤဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိလၢတၢ်စုဆူၣ်ခီၣ်တကး အိၣ်ထီၣ်ဝဲဒၣ်လၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်စံးဝဲဒၣ်န့ၣ်လီၤ. ခီဖျိလၢပယီၤသုးလၢအဟဲနုာ်လီၤဟူးဂဲၤလၢမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤတဖၣ် အတၢ်ဟူးတၢ်ဂဲၤအါထီၣ်ဝဲ ဒီးဖီၣ်စ့ၢ်ကီးကမျၢၢ်ထံဖိကီၢ်ဖိ တကးဒံးဘၣ်တီၢ်ဝဲအပျိၤ, မၤဆူးမၤဆါဝဲအကလုာ်ကလုာ်, ဒီးမၢဝဲအတၢ်ဟးဝံန့ၢ်အီၤတၢ်ဒ်အံၤအဖီခိၣ် ကဲထီၣ်ဝဲတၢ်လီၤဘၣ်ယိၣ်လၢထံဖိကီၢ်ဖိကမျၢၢ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်အဂီၢ်, ဒီးမ့ၢ်တၢ်မၤဘၣ်ဒိထီဒါဝဲဒၣ် ဟီၣ်ခိၣ်ဘီမုၢ်စၢဖှိၣ်ကရၢအတၢ်သိၣ်တၢ်သီစ့ၢ်ကီးန့ၣ်လီၤ. ဒီးတလါညါအံၤ လါအီကူး 19 သီ 2021 နံၣ် ဟါခီ 1 နၣ်ရံၣ်ဆၢကတီၢ် ဖီၣ်ဝဲဒၣ်ထိၣ်ဖိ မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ခီပူၤထိၣ်ဖိပာ်ဒၢသဝီဖိသၢဂၤ လၢအမ့ၢ်ဝဲ တၢ နီၢ်မၠးမူ သးနံၣ် 65 နံၣ် ပၢ်မံၤ စီၤဖါဘၢၣ်, ခံ နီၢ်ယဲစွ့ သးနံၣ် 50 နံၣ် ပၢ်မံၤ စီၤကၠူဝီၤဟဲ, သၢ နီၢ်ခ့မူ သးနံၣ် 42 နံၣ် ပၢ်မံၤ စီၤထရံးဒ့ ဖီၣ်ဝဲဝံၤ တသံကွၢ်ဝဲတၢ်နီတမံၤဘၣ်, ဒီးထူတံၢ်ယီၢ်တံၢ်ဝဲ ခးပျံၤခးဖုးဝဲလၢကျိခံထံၣ်န့ၣ်လီၤ. မၤကဒီးဖဲလါအီကူး 20 သီ 2021 နံၣ် ဂီၤခီအနၣ်ရံၣ် 19 မံးနံးဆၢကတီၢ် ခးလီၤဝဲကျိဒိၣ်ကျိဖိအါအါဂီၢ်ဂီၢ်လၢ ဖၣ်ပူၣ်ကဝီၤသၢ တၢ်လီၢ် အဃိ ဘၣ်ဟးဂီၤဝဲသဝီဖိအဟံၣ်လွံၢ်ဖျၢၣ်, ဟံၣ်ကစၢ်မံၤမ့ၢ်ဝဲ တၢ စီၤဖးထီအဟံၣ်တဖျၢၣ်, ခံ နီၢ်ဒါအဟံၣ်တဖျၢၣ်, သၢ အူဆံးမ့ၣ်အဒၢးတဖျၢၣ်, လွံၢ် အူစွ့မီၢ်အဟံၣ်သ့ၣ်တဖၣ်န့ၣ်လီၤ. ဒီးပယီၤသုးလၢအမၤထီဒါဝဲထံဖိကီၢ်ဖိကမျၢၢ် ဒီးမၤဆူးမၤဆါဝဲကမျၢၢ်တဖၣ်အံၤမ့ၢ်ဝဲ ခမရ 341, ခံဖုတဖုမ့ၢ်ဝဲ စကခ 8, ခမရ 410 အသုးရ့ၣ်တဖၣ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်စံးဝဲဒၣ်န့ၣ်လီၤ. တနံၤအံၤဖဲလါအီကူး 21 သီ 2021 နံၣ် ဂီၤခီ 8 နၣ်ရံၣ် 42 မံးနံးဆၢကတီၢ် ပယီၤသုးအကဘီယူၤခးတၢ်ဟဲနုာ်လီၤ ဆှၣ်ကဒီးတၢ်ဖဲမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤတဘျီ, ဒီးကဲထီၣ်ဝဲတၢ်ပျံၤတၢ်ဖုးလၢထံဖိကီၢ်ဖိကမျၢၢ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤတဖၣ် လၢအကဘၣ်ကျီနီၣ်ထဲးနီၣ်လၢစံာ်ပူၤခုၣ်ပူၤအဂီၢ်အဃိ ကျီနီၣ်ကျီမံၤတဘူၣ်တသ့လၢၤဘၣ်ဒီး ကဲထီၣ်ဝဲတၢ်ကီတၢ်ခဲ တၢ်ပျံၤတၢ်ဖုးလၢအဝဲသ့ၣ်အဂီၢ်န့ၣ်လီၤ. ပယီၤသုးအတၢ်ဟူးတၢ်ဂဲၤအံၤ တကတၢၢ်ဒံးဘၣ်, ဒီးခါဆူညါကဆဲးမၤသးဒ်န့ၣ် တၢ်သ့ၣ်ညါဝဲဒၣ်လၢ ကမၤဆဲးဆူညါကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်လၢပကဒုးသ့ၣ်ညါသုလၢဆၢကတီၢ်နၣ်ရံၣ်ဝဲအံၤ မ့ၢ်ဝဲဒၣ်ပှဲၤပှဲၤအံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဘၣ်အမုာ်တက့ၢ်. တၢ်ဘျုး.